ဂီၤလၢအဂ့ၤ ဒီပုၢ်ဝဲၢ်ကညီဖိခဲလၢာ်ခဲဆ့, မိၢ်ပၢ်ဖံဖု ခိၣ်နၢ်သရၣ်သမါ ဒီးယတံၤသကိး ဖိဒိၣ်ကၢ်လံၤတမုၢ်တခွါကိးဒံကိးဂၤဒဲး, တဂီၤညါအံၤခီန့ၣ် ယအိၣ်ဒီးတၢ်ဂ့ၢ်တခါ ယကတဲမးလၢ story နီၤ, တၢ်ဂ့ၢ်တခါအံၤ ဘၣ်တၢ်ကွဲးပာ်ဝဲဒၣ်လၢ နူထီပြးသးအတၢ်ကွဲး ဘၣ်ဃးလၢ doctor နီၤ, ပကိးလၢ doctor စုမ့ၣ် အတၢ်ပာ်ဖှိၣ်က့ၤ ပှၤပိာ်ခွါတဂၤအဂ့ၢ်, ပကလဲၤကွၢ်ဒီးကွၢ်နီၤ. တၢ်ကတိၤဝဲအံၤ အခိၣ်တီယကယုၢ်မးအမံၤလၢပိာ်ခွါတဂၤလၢ အပာ်ကဲထံကီၢ်အတၢ်ဘျၢ ဂ့ၤန့ၢ်ဒံးပှၤဂၤခဲလၢာ်နီၤ. ပိာ်ခွါတဂၤလၢအပာ်ကဲဝဲဒၣ်ထံကီၢ်တၢ်ဘျၢဂ့ၤန့ၢ်ဒံးပှၤဂၤခဲလၢာ်နီၤ. အခိၣ်တီဒ်န့ၣ်နီၤ. တၢ်အဂ့ၢ်အခိၣ်တီန့ၣ် တၢ်ဂ့ၢ်န့ၣ်ကဲထီၣ်ဝဲအသး လၢအနံၣ် 30 ပူၤကွံာ်နီၤ, နံၣ် 30 ဘျဲၣ်ဘျဲၣ်ပူၤကွံာ်လၢဘၣ်တၢ်ဆူးနီၣ်ကွဲးနီၣ်အီၤန့ၣ်လီၤနီၤ. အဝဲဒၣ်န့ၣ်မ့ၢ်ဝဲဒၣ်စီၤပၤခွံဂၤတဂၤ, ကီၢ်ကၠီၣ်တဲၣ်အစီၤပၤခွံဂၤတဂၤ လၢတဘျီန့ၣ် လၢအနံၣ် 30 ဘျဲၣ်ဘျဲၣ်ပူၤကွံာ်န့ၣ် ဖဲန့ၣ်ဂၤဝ့ၢ်ဘီကီးအပူၤဒုး တၢ်လဲၤထီၣ်လဲၤထီထဲထဲအံၤဒီး လိၣ်ဖိကါဖိ လၢကျဲမုၢ်ခိၣ်န့ၣ် ကကတံၢ်ကတူၢ်အါတလၢဒုး တမ့ၢ်လၢကအိၣ်ဒံးစ့ၢ်ကီးဘၣ်နီၤ. အဝဲတၢ်ကွဲးတခါအံၤန့ၣ် ယဖးဖးဖးကွၢ်ဒီးလၢ Google အပူၤဒီးလီၤဆိကမိၣ်က့ၤ ဒီးယဆိကမိၣ်သ့ၣ်အဲၣ်ဒိးဟဲပာ်ဖျါထီၣ်ပၠး ဒ်သိးလၢဒီပုၢ်ဝဲၢ်ကညီဖိသ့ၣ်တဖၣ်နီၤ လၢအကွၢ်ယ video clip သ့ၣ်တဖၣ်နီၤ ကဒိးန့ၢ်ဝဲဒၣ်တၢ်မၤလိတမံၤမံၤစ့ၢ်ကီးဧါ. မ့မ့ၢ်ယဲဒၣ် ယဖးဒုးကဲထီၣ်မးတၢ်မၤလိလၢယဂီၢ်မ့ၢ်နီၤ. အဝဲဒၣ်စီၤပၤခွံဂၤတဂၤန့ၣ် အဆၢကတီၢ်အိၣ်ဝဲတဘျီတခီၣ်တနံၤတခီၣ်မ့ၢ် ပကတဲမး တၢ်လၢစီၤပၤန့ၣ်ဟးထီၣ်န့ၣ် ကဘၣ်အိၣ်ဒီးအခ့အပှၤ ဘၣ်ဆၣ်သနာ်က့ စီၤပၤခွံဂၤတဂၤ လၢအလဲၤပူၤကွံာ်န့ၣ်နီၤ အဝဲဒၣ်သူအီၣ်ဝဲဒၣ်တၢ်အိၣ်မူယိယိဖိ သူအီၣ်ဝဲတၢ်အိၣ်မူန့ၣ် ယိယိဖိလီၤဒီး အကစၢ်နီစ့ၢ်ကီး သိလ့ၣ်နီၤ ကါ အဝဲတမၢပှၤလၢအလဲၤဒီးနီတဂၤဘၣ်. တၢ်ဂ့ၢ်တၢ်ကျိၤတၢ်ပညိၣ်တီပာ်ဃီန့ၣ် မ့ၢ်ဝဲဒၣ် အဝဲဒၣ်အဲၣ်ဒိးထံၣ်ဝဲဒၣ်ထံဖိကီၢ်ဖိဒီးခူဝ့ၢ်အတၢ်မၤသး လၢထံလီၢ်ကီၢ်ပူၤ မ့ၢ်ဟးဒီးပျဲၢ်ဒီးဘီၣ်ဒီး ပလံၤယ့သါန့ၣ် ပှၤထံၣ်ဒီးပှၤကအိၣ်ဒီးတၢ်ပလီၢ်ပဒီသး, အဝဲဒၣ်န့ၣ် ပာ်သးဒ်သိးပှၤယိယိဖိတဂၤ, ဒီးနီၣ်ထီၣ်ဝဲသိလ့ၣ်တခိၣ်ဒီး လဲၤတၢ်လဲၤလၢအအိၣ်ဒီးတၢ်ပညိၣ်ကွၢ်စိန့ၣ်လီၤ. ဒီး တဲဝဲဒၣ်နီၤ ကါတခိၣ်န့ၣ် စးထီၣ်လဲၤတၢ်ပီၢ်ထီၣ်ဝဲကျဲမုၢ်န့ၣ်လီၤ. ဒီးလၢကါအပူၤန့ၣ် အိၣ်ဝဲထဲလၢပိာ်ခွါတဂၤ လၢအနီၢ်ကစၢ်ဒၣ်ဝဲနီၣ်ကါ ဒီးဖဲအလဲၤတၢ်လၢကျဲအခါန့ၣ် အဝဲပတုာ်ဝဲဒၣ်အသိလ့ၣ်အကါနီၤ, ဒီးစံၣ်လီၤဒီးပှ့ၤအီၣ်ဝဲ coffee တထၢၣ်, တၢ်လၢပှၤဆါ coffee လၢညါပှၤမၤဝဲဒၣ်လၢ plastic အထၢၣ်ပူၤ လၢကျဲကပၤပှၤဆါတၢ်န့ၣ်, ဒီးက့ၤထီၣ်လၢအကါပူၤအသိလ့ၣ်ပူၤမး, ဒီးလဲၤကဒီးတၢ်န့ၣ်လီၤ. ဆူအမဲာ်ညါန့ၣ်လီၤ. ဒီးဖဲအလဲၤတုၤဝဲဒၣ်လၢကျဲဖးဒ့လွံၢ်တရၢ်, ကျဲဖးဒ့လွံၢ်တရၢ်ဒီးပကသ့ၣ်ညါမး ကၠီၣ်တဲၣ်ကိးဝဲစံယဲၢ်နီၤ, အိၣ်ဒီးမ့ၣ်အူဂီၤမ့ၣ်အူလါ, တဘျီဃီန့ၣ် ဘၣ်လၢပိာ်ခွါတဂၤအံၤလဲၤနီၣ်ကါအဆၢကတီၢ်ဒီး တိဝဲဒီးမ့ၣ်အူလၢအကဲၤထီၣ်ဂီၤန့ၣ် တၢ်ပနီၣ်မ့ၢ်ဝဲဒၣ်ကဘၣ်ပတုာ်ဒီးအိၣ်ခိးဝဲဒၣ်တုၤလၢမ့ၣ်အူကဲၤထီၣ်လါမး သိလ့ၣ်န့ၣ် ဟးထီၣ်ဝဲဒၣ်ကန့ၢ်န့ၣ်လီၤ. ဒီးဖဲပိာ်ခွါတဂၤအိၣ်ခိးဝဲဒၣ်မ့ၣ်အူ အတချုးလါထီၣ်ဒံးဘၣ်အဆၢကတီၢ်န့ၣ် တၢ်စံးဝဲဒၣ်တၢ်ကွဲးတဲဝဲလၢကါ ပၢၤကီၢ်အကါတခိၣ်ဟဲဝဲချ့သဒံးဒီးမၤသီၣ်ဝဲတၢ်လၢဖီခိၣ်ဝူၤဝးဝူၤဝး, ဒီးတဘျီဃီန့ၣ် ဟဲတိဝဲဒီးကါတခိၣ်လၢအိၣ်လၢအမဲာ်ညါလၢအိၣ်ဒီးပိာ်ခွါတဂၤလၢအနီၣ်ဝဲန့ၣ်, ဒီးတဘျီဃီန့ၣ် ဝဲစ့ၢ်ကီးဝဲဒၣ်ပၢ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 ်ဖးဆူၣ်ဖးလံလီၤ. ဒီးကါတခိၣ်န့ၣ် တလဲၤတက့ၤဘၣ် အိၣ်ဝဲဃိကဒိလီၤ. ဒီးတုၤမ့ၢ်န့ၣ်တဘျီန့ၣ် ပၢၤကီၢ်န့ၣ် အသးတဂ့ၤတၢ်က့ၢ်ဘၣ်နီၤ, အသးတဂ့ၤဘၣ်ဒီး အဝဲစံၣ်လီၤဝဲဒၣ် အိးထီၣ်ဝဲကါတြဲၤမး ကိးကၠိဝဲ ပျဲကျဲ ပျဲယကျဲ တၢ်ဝဲအံၤန့ၣ်နီၤ, အဝဲဒၣ်ပဒိၣ်ဖးဒိၣ် အကါန့ၣ် ဟဲလၢတၢ်လီၢ်ခံနီၤ, အဝဲဒၣ်ပၢၤကီၢ်န့ၣ် ကဘၣ်လဲၤဆိလၢအမဲာ်ညါ အဃိသတးန့ၣ် ပျဲကျဲ ပျဲန့ၢ်ယကျဲ နမ့ၢ်တလဲၤဒံးဘၣ်န့ၣ် အဝဲန့ၣ်မ့ၢ်ဝဲဒၣ်မ့ၣ်အူကဲၤဂီၤဆၢကတီၢ် လၢပှၤတဂၤမးလဲၤတန့ၢ်ဘၣ်. ဘၣ်ဆၣ်ပၢၤကီၢ်န့ၣ် တမံၤတမံၤန့ၣ် အဝဲဟဲဝဲဒၣ်ပိာ်ထီၣ်ကျဲန့ၣ် ပကိးမးလၢ မ့ၣ်အူဂီၤန့ၣ် တအိၣ်လၢၤဘၣ်, မ့ၣ်အူလါတအိၣ်လၢၤဘၣ်. တုၤမ့ၢ်အဝဲလဲၤတၢ်ဆှၢပဒိၣ်ပပှၢ်ခိၣ်နၢ်လဲၤတၢ်တဘျီဃီဃီန့ၣ် အဝဲ လဲၤဆိတၢ်မဲာ်ညါတဖၣ်ကဘၣ်ပျဲန့ၢ်အကျဲ. တၢ်မၤအသးဒ်အံၤ တုၤမုၢ်မဆါတနံၤညါအံၤ လၢဝ့ၢ်ပူၤ လၢတၢ်လီၢ်ကီၢ်ကၠီၣ်တဲၣ်ပူၤ ဘၣ်ဆၣ်သနာ်က့ တၢ်တဘျီန့ၣ် လၢအနံၣ် 30 ပူၤကွံာ်န့ၣ် ပၢၤကီၢ်ဒီး ဃ့ကျဲသနာ်က့ကါတခိၣ်န့ၣ် အိၣ်နီၤဝဲဖဲတၢ်မဲာ်ညါန့ၣ်ဒီး တလဲၤတက့ၤတသုးကွံာ်အကါစ့ၢ်ကီးဘၣ်. ပၢၤကီၢ်တဂၤန့ၣ် စံၣ်လီၤဝဲဒၣ် လဲၤဃီၤဝဲဒၣ် ပၢၤကီၢ်န့ၣ် ဒိးဝဲဒၣ်ကါခံဂၤ အကပၤတဂၤဒီးပှၤနီၣ်ကါတဂၤ ဃ့လီၤဝဲဒၣ်ဒီးလဲၤဃီၤဝဲဒၣ်ဆူကါကပၤဒီး ဒိတကျီဝဲကါတြဲၤဒီး မၢဝဲဒၣ်ပှၤနီၣ်ကါတဂၤန့ၣ် စံၣ်လီၤန့ၣ်လီၤ. ဒီးတၢ်ကွဲးန့ၣ်စံးဝဲဒၣ် တုၤမ့ၢ်ပှၤနီၣ်ကါတဂၤအိးထီၣ်ကါတြဲၤစံၣ်လီၤတဘျီဃီန့ၣ် ပၢၤကီၢ်လၢအထံၣ်ထီၣ်ဝဲပှၤနီၣ်ကါတဂၤန့ၣ် အမဲာ်သၣ်တဘျီဃီန့ၣ် မၤမးအသးဒ်သိးအခီၣ်ခံကပၤလၢာ်န့ၣ် အဂံၢ်တအိၣ်လၢၤဘၣ်. အထူၣ်အပျါသ့ၣ်တဖၣ်န့ၣ် လီၤကၢ်ဝဲတုၤဒၣ်လဲာ် ဆၢထၢၣ်တကျၢၤလၢၤဘၣ်ဒီး လီၤထံးခံဘၣ်ဝဲအသးန့ၣ်လီၤ. တၢ်နီၢ်ကီၢ်လၢအကဲထီၣ်သးနီၤ ဝဲဒၣ်အံၤတမ့ၢ်လၢတၢ်ကွဲးမုာ်နၢ်ဘၣ် တၢ်နီၢ်ကီၢ် ဒီး တဘျီဃီန့ၣ် ပၢၤကီၢ်လၢအိၣ်ဒံးလၢကါပူၤဂၤကွၢ်ဝဲဒၣ်သကိးတဂၤဒီး ထံၣ်ကၠိဝဲဒၣ်ဖဲတၢ်မဲာ်ညါဒီး မ့ၢ်အဘၣ်မတၤဒုလီၤဒီး အဝဲကရီလဲၤကွၢ်စူၣ်ဝဲ ဒီးတုၤမ့ၢ်အထံၣ်ကဒီးပိာ်ခွါတဂၤအမဲာ်သၣ်န့ၣ် မၤကၤအသးဒ်သိး အဝဲဒၣ်ပၢၤကီၢ်လၢလဲၤဆိကတၢၢ်တဂၤန့ၣ် ဖဲန့ၣ်ဘၣ်လၢပဒိၣ်ကိးလၢ รัฐมนตรี နီၤ ขบวนรัฐมนตรี အဝဲသ့ၣ်မ့ၢ်ဟးထီၣ်န့ၣ် အဝဲအဲၣ်ဒိးလဲၤတၢ်ချ့ဒီး ပၢၤကီၢ်န့ၣ် ကဘၣ်လဲၤဆိတၢ်လၢအမဲာ်ညါကါတခိၣ်ဒီးလၢအလီၢ်ခံတခိၣ်ယါနီၤ. အဃိန့ၣ် ကဘၣ်ဟ့ၣ်ဝဲတၢ်ပနီၣ် ကဘၣ်မၤသီၣ်ဝဲဒ်သိးပှၤပျဲကျဲ. ဖဲန့ၣ် ပဒိၣ်ဖးဒိၣ်အဖှဲးအထံသ့ၣ်တဖၣ်လၢဟဲဃုာ်သ့ၣ်တဖၣ်န့ၣ်ဒီး ကမၢကမၣ်ဒီး စံၣ်လီၤဝဲစ့ၢ်ကီးလဲၤဃီၤဝဲဒၣ်လၢပၢၤကီၢ်ခံဂၤအကပၤ ဒီးအဲၣ်ဒိးသမံသမိးကွၢ်ဝဲဒၣ်တၢ်မၤအသးမ့ၢ်တၢ်ကဲထီၣ်သးမတၤဒုလီၤ. တဘျီဃီန့ၣ်နီၤ တၢ်ကွဲးစံးဝဲဒၣ်တုၤမ့ၢ်ဝဲဒၣ် ပဒိၣ်ဖးဒိၣ်တဂၤလၢအလဲၤတၢ်ဒီးပှၤလၢအပိာ်အခံသ့ၣ်တဖၣ်ထံၣ်ဃီၤဝဲဒၣ်ပိာ်ခွါတဂၤအမဲာ်သၣ်တဘျီဃီန့ၣ်နီၤ အခီၣ်ကၢလၢလီၤကၢ်ဝဲစ့ၢ်ကီးဒီးချံးလီၤဝဲဒၣ်ဆူဟီၣ်ခိၣ်ဒီးကျးလီၤဝဲဒၣ်အမဲာ်, ကျးလီၤဝဲဒၣ်အမဲာ်လိၤလိၤလၢပိာ်ခွါတဂၤန့ၣ် အခီၣ်ထံး, အခီၣ်ဖံးခီၣ်ထံးန့ၣ်, ဒီး တတဲတၢ်နီတမံၤလၢၤဘၣ်. တၢ်ကတိၤတထံၣ်မ့ၢ်တထီၣ်ဖျဲးလၢအထးခိၣ်ဘၣ်, တဲတၢ်တသ့လၢၤဘၣ်, တဲတထီၣ်လၢၤဘၣ်. ဒီးဖဲန့ၣ်အခါန့ၣ် ဘၣ်မတၤဒ်လဲၣ် ဝဲထံၣ်ဝဲတထံၣ်ဃီန့ၣ် မ့ၢ်ဝဲဒၣ်စီၤပၤခွံဂၤတဂၤ, ပှၤတဂၤလၢပၢၤကီၢ်စ့ၢ်ကီးဒီးဃ့ကျဲ ချ့ၣ်သဒံးလၢမ့ၣ်အူဂီၤအဆၢကတီၢ်နီၤ. ဒီး စီၤပၤန့ၣ်နီၤ စီၤပၤခွံဂၤတဂၤန့ၣ် အဝဲသံကွၢ်ဝဲဒၣ်ပဒိၣ်ဖးဒိၣ်န့ၣ် မ့ၢ်နကလဲၤဂုာ်လီၤက့ၤဂုာ်လီၤစ့ဖဲလဲၣ်တပူၤလဲၣ်. နတၢ်လဲၤတၢ်က့ၤန့ၣ် မ့ၢ်အရ့ဒိၣ်ဘၣ်သၢ. စီၤပၤန့ၣ်တဲဝဲဒၣ်လၢအကလုၢ်ကပုာ်လုးဖိ ယဲဒၣ်ဒီးတဲဝဲဒၣ် ယအိၣ်ခိးမးမ့ၣ်အူဂီၤကဲဒီး, ဒီးသုဝဲဒီး ကြၢးဘၣ်လၢသုအိၣ်ခိးမ့ၣ်အူဂီၤ တုၤလၢအလါထီၣ်တစုတမ့ၢ်အီၤ, စီၤပၤန့ၣ်သံကွၢ်ကဒါကန့ၣ်, ဒီးပှၤတဂၤမးတစံးဆၢဘၣ်. တဘျီဃီန့ၣ် ပၢၤကီၢ်ခံဂၤလၢအကျါတဂၤန့ၣ် မိၤထီၣ်အခိၣ်ဒီးစံးဝဲဒၣ် ကစၢ်စီၤပၤဧၢ, ပကဆှၢနၤလီၤ လၢပၢၤကီၢ်ကါ ပကလဲၤဆိတၢ်လၢနမဲာ်ညါ ဒီးလၢနလီၢ်ခံန့ၣ်လီၤ. နကလဲၤဖဲလဲၣ်စံးဘၣ်ပှၤတက့ၢ်. ဖဲန့ၣ်နီၤ စီၤပၤခွံဂၤတဂၤန့ၣ် စံးဆၢက့ၤအီၤ ယတလီၢ်ကီပှၤလၢအကလဲၤတၢ်ဒီးယၤဘၣ်. ယဆၢတဲာ်လီၤယသးဒီး ယတၢ်လဲၤဝဲန့ၣ် ယကစၢ်နီၣ်ကါသ့လီၤ. ယလဲၤဒၣ်ယဝဲသ့လီၤ. တၢ်လၢအဂ့ၤကတၢၢ်န့ၣ် လဲၤဆှၢပဒိၣ်လၢအတၢ်လိၣ်လဲၤလိၣ်က့ၤ တုၤတၢ်ပနီၣ်န့ၣ်တက့ၢ်. လဲၤဆှၢက့ၤပဒိၣ်လၢနဟဲဆှၢအီၤန့ၣ် ကလဲၤဖဲလဲၣ် ဒီးမၤလၢပှဲၤနမူဒါန့ၣ်တက့ၢ်. မ့မ့ၢ်ယၤန့ၣ်တလိၣ်ဘၣ်. စီၤပၤစံးဆၢအီၤဒ်န့ၣ်, ဝံၤဘျီဒီး စီၤပၤပိာ်ခွါတဂၤလၢအမ့ၢ်စီၤပၤတဂၤဒီး အိးထီၣ်အကါတြဲၤဒီး နီၣ်ထီၣ်အကါ လဲၤတၢ်ဆူညါန့ၣ်လီၤ. အဝဲဒၣ်ကဲထီၣ်မၤတၢ်မၤလိနီၤ. ဘၣ်မတၤဒ်လဲၣ် ပိာ်ခွါတဂၤလၢ ပကီၢ်ထံၣ်အီၤဒီး ပဒိၣ်ဖးဒိၣ်ထံၣ်အီၤဒီး ဆိကမိၣ်ဆံးဒီး တိာ်ပာ်ဝဲလၢအကဒုဝဲ ကတဲဝဲတၢ်ဂ့ၢ်တမံၤမံၤ တိာ်ပာ်ဝဲလၢကတဲပျံၤတဲဖုးဝဲတၢ်ဂ့ၢ်တမံၤမံၤ ဘၣ်ဆၣ်ထံၣ်ဝဲပိာ်ခွါတဂၤအံၤ အတၢ်ဂီၤန့ၣ်အိၣ်ဝဲဒၣ်လၢစ့အလိၤလၢပှၤ ကီၢ်ကၠီၣ်တဲၣ်သူဝဲသ့ၣ်တဖၣ်လၢအမ့ၢ်ဝဲဒၣ်စီၤပၤခွံဂၤတဂၤ ဘျီဃီန့ၣ် ပှၤတဂၤမးကတိၤတၢ်တဘၣ်လၢၤဘၣ် ဒီးစီၤပၤစ့ၢ်ကီးတဟ့ၣ်စ့ၢ်ကီးအဝဲတၢ်ကမၣ်ဘၣ်. နီၢ်ကီၢ်မ့မ့ၢ်လၢပှၤလၢ စီၤပၤလၢအဆဲး အဝဲအိၣ်ဒီးတၢ်စိတၢ်ကမီၤလံမၤဝဲသ့, မ့ၢ်အဲၣ်ဒိးထုးထီၣ်ကွံာ်, မ့ၢ်အဲၣ်ဒိးမၤလီၤတဲာ်ကွံာ်ပၢၤကီၢ်အသ့နီၤ, မ့ၢ်အဲၣ်ဒိးဟ့ၣ်ပဒိၣ်ဖးဒိၣ်အတၢ်ကမၣ်လၢတပာ်ကဲထံကီၢ်အတၢ်ဘျၢဘၣ်တသ့. ဘၣ်ဆၣ်သနာ်က့နီၤ စီၤပၤခွံဂၤတဂၤန့ၣ် မၤန့ၢ်ဝဲတၢ်အဒိနီၤ, ကဲထီၣ်ဝဲတၢ်အဒိလၢပှၤပၢၤကီၢ်ခံဂၤန့ၣ်အဂီၢ် ဒီးပဒိၣ်ဖးဒိၣ်အဂီၢ်, ဘၣ်ဆၣ်သနာ်က့နီၤ အဝဲသ့ၣ်မ့ၢ်အက မၤထွဲဒီးကတိၢ်နီၣ်ဝဲဒၣ်လၢပိာ်ခွါတဂၤ အတၢ်ကဲဒိးကဲတဲာ်န့ၣ်စ့ၢ်ကီးဧါ. အဝဲန့ၣ်မ့ၢ်ဝဲဒၣ်တၢ်သံကွၢ်တခါစ့ၢ်ကီး, အဝဲကဲမးလၢလိၣ်လၢပာ် ကဲထံကစၢ်ကီၢ်ကစၢ်အိၣ်ဒီးတၢ်စိတၢ်ကမီၤ, ဘၣ်ဆၣ်သနာ်က့ အဝဲအဲၣ်ဒိး မၤပျးတၢ်အဒိအတဲာ်, အတၢ်န့ၣ်ကဲဝဲဒၣ်မ့ၢ်ဝဲတၢ်ဆၢကတီၢ်လၢအဘၣ်ဆၢဘၣ်တီၤလၢ အဝဲလဲၤတၢ်အခါဒီးကါသ့ၣ်တဖၣ် ပဒိၣ်ပပှၢ်အ team သ့ၣ်တဖၣ်ဟဲဆူအလီၢ်ခံလၢ အဝဲတအိၣ်ဒီးတၢ်တီၢ်သူၣ်ပာ်သးနီတမံၤဘၣ်. အဝဲန့ၣ်ဘၣ်တၢ်စူးနီၣ်ကွဲးနီၣ်အီၤလၢ မုၢ်ထီပြးသးအတၢ်ကွဲးနီၣ်ပူၤလၢ ပမ့ၢ်ဃုဖးဒီးပနုာ်လီၤလၢ Google မတၤန့ၣ် ပကထံၣ်ဘၣ်နီၤ ဒီးအတၢ်ဂီၤသ့ၣ်တဖၣ် ခဲလၢာ်ခဲဆ့ တတီၤဒီးတတီၤ တၢ်မၤတခါဒီးတခါလၢအတၢ်မၤဂ့ၤသ့ၣ်တဖၣ်န့ၣ်လီၤ. အဝဲမ့ၢ်ဒုးကဲထီၣ်ဝဲတၢ်မၤလိတခါနီၤလၢ ပဝဲဒၣ်လၢ ပအိၣ်လၢထံလီၢ်ကီၢ်ပူၤ တဘ့ၣ်ဂ့ၤတဘ့ၣ်ဂ့ၤ ပမူပဒါန့ၣ်မ့ၢ်ဒၣ်မၤထွဲဒီးပာ်ကဲဝဲဒၣ်ထံကီၢ်အတၢ်သိၣ်တၢ်သီတၢ်ဘျၢန့ၣ်လီၤ. နကဒိၣ်ထဲလဲၣ်ထီထဲလဲၣ်နာ်က့န့ၣ် ထံကီၢ်အတၢ်ဘျၢန့ၣ် နဘၣ်အိၣ်လၢအဖီလာ်, နအိၣ်လၢအဖီခိၣ်တသ့ဘၣ်. ပကွၢ်က့ၤ မုၢ်မဆါတနံၤညါအံၤ လၢခူပူၤဝ့ၢ်ပူၤ ပှၤဒိၣ်ခိၣ်ဒိၣ်နၢ်သ့ၣ်တဖၣ်လဲၤတၢ်က့ၤတၢ် မ့ၣ်အူဂီၤမ့ၣ်အူလါတစးဝဲလၢၤဘၣ်, ဘၣ်တၢ်ပံးဝဲဒၣ်ပှၤသဝီဖိအကျဲ ပှၤထံဖိကီၢ်ဖိအကျဲ, အပတီၢ်ဖဲကီၢ်ရ့ၣ်ခိၣ်လီၤ လဲၤလီၤန့ၣ် ဘၣ်တၢ်လူၤပံးဃာ်ဝဲကျဲန့ၣ် ကတၢၢ်တၢၢ်န့ၣ် ပှၤကါဟးထီၣ်မးတန့ၢ်ဘၣ် တချုးတုၤလၢပှၤခိၣ်ပှၤနၢ်လဲၤတလၢဒံးဘၣ်န့ၣ်, အဝဲဒၣ်န့ၣ် ပာ်ဖျါထီၣ်မးဝဲ အတကွၢ်လိပိာ်ခွါတဂၤအံၤအတၢ်အိၣ်မူဘၣ် လၢအမၤဂ့ၤဝဲသ့ၣ်တၢ်ကွဲးဒီးတၢ်စံၣ်စိၤသ့ၣ်တဖၣ်န့ၣ်အိၣ်ဝဲဒီး အဝဲသ့ၣ်န့ၣ်တသူအီၤဝဲဒၣ်ဘၣ်. ပကတဲမး အိၣ်ဒီးတၢ်ဆီၣ်လီၤသးတကဲဘၣ် တုၤမ့ၢ်လၢအိၣ်ဒီးအလီၢ်လၤ တၢ်စိတၢ်ကမီၤတဘျီန့ၣ်, မ့မ့ၢ်စီၤပၤခွံဂၤတဂၤန့ၣ် အိၣ်ဒီးတၢ်ဝံသးစူၤ တၢ်သူၣ်စူၤသးစူၤ ကီၢ်ကၠီၣ်တဲၣ်အစီၤပၤ, ဒီးဘၣ်တၢ်စံးထီၣ်ပတြၢၤစ့ၢ်ကီးလၢဟီၣ်ခိၣ်ဒီတဘ့ၣ်ညါ, ဒီးလၢအတၢ်မၤဂ့ၤသ့ၣ်တဖၣ်န့ၣ်လီၤ. အဝဲမ့ၢ်ဝဲဒၣ်တၢ်ကွဲး บันทึกไดอารี่ တခါနီၤ ပကတဲမးလၢ Doctor สุเมธ အတၢ်ကွဲးပာ်ဝဲဒၣ်န့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ မၤန့ၢ်အီၣ်ကဲပူၤဒုၣ်ပူၤဒါ, ယကညီဖိကိးဂၤဒဲး ဆူတၢ်မၤနၢၤအဖီတၢၢ် မ့ၢ်ယတၢ်ဆၢဂ့ၤဘၣ်သုလၢယသးဒီဖျၢၣ်ညါ ဒီးပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.